နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနံၤညါအိၣ်ဒီးတၢ်ကစီၣ်တခါကဒီး ဒီးယဟံးန့ၢ်ဝဲဒၣ်လၢ Salween Press အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့သၢတကပၤန့ၣ်လီၤ. လၢန့ၣ်တကပၤသနာ်က့ တၢ်ဒုးတၢ်ယၤဒုးအိၣ်ဒၣ်ဃီ တၢ်မ့ၢ်တၢ်တီန့ၣ်ဒီး တၢ်ကစီၣ်ဃီန့ၣ် ယဆိကမိၣ်သးလၢတမ့ၢ်လၢပကသ့ၣ်ညါကိးထံၣ်ကိးမီဒဲးဘၣ်. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ KNLA သုးပာ်ဖှိၣ် ဒီးပယီၤသုးကီၣ်ကးအဘၢၣ်စၢၤ တၢ်ဒုးကဲထီၣ်အသးအါထီၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ဒုးကဲထီၣ်သးအါထီၣ် လၢသုးက့သၢတကပၤနီၤ. တၢ်ကစီၣ်ခီၣ်ထံးခီၣ်ဘိန့ၣ် Salween Press ကွဲးလီၤဝဲဒၣ်ဖဲလါ February 4 သီ 2026 ဖဲတၢ်တနံၤညါအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ်သၢ မူကီၢ်ဆၣ် ဖဲပြဲးလိာ်ကျိကၢနံၤ အမုၢ်နုာ်တခီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 8 တၢ်ပၢဟီၣ်ကဝီၤအပူၤ KNLA ဒီးသိၣ်မှံၤသုးပာ်ဖှိၣ် လၢအမ့ၢ်တၢ်ယီၤထီၣ်သီ တၢ်ပၢဆှၢသုးကိးဝဲဒၣ်လၢပယီၤန့ၣ် နွေဦးတော်လှန်ရေး တဖၣ် ဒီးပယီၤသုးကီၣ်ကးအဘၢၣ်စၢၤ ခံခီခံကပၤလၢ တၢ်ဒုးတၢ်ယၤကဲထီၣ်အသးန့ၣ် KNLA သုးခိၣ်တဂၤစံးဘၣ် Salween Press န့ၣ်လီၤ. အဝဲန့ၣ် မ့ၢ်ဝဲဒၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် KNLA သုးခိၣ်တဂၤ တဲဝဲဒၣ်လၢမူကီၢ်ဆၣ်လၢသုးက့သၢ တၢ်ဒုးဟဲကဲထီၣ်ဝဲဒၣ်အသးဆူၣ်ထီၣ်ဝဲဒၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ ဖဲ February 2 သီအနံၤ ဂီၤခီ 6 နၣ်ရံၣ် 30 မံးနံးအဆၢကတီၢ်န့ၣ် သုးပာ်ဖှိၣ်ဒီးပယီၤသုးကီၣ်ကးတၢ်ထံၣ်လိာ်ခးလိာ်သးကဲထီၣ်ဝဲ, ဒီးဖဲတၢ်ဒုးကဲထီၣ်အဆၢကတီၢ်န့ၣ် ပယီၤသုးကီၣ်ကးလၢအအိၣ်လၢနၢ်သးကွ့တဖၣ် ခးဃီၤကျိဖးဒိၣ်ခံဖျၢၣ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ ဒီးတၢ်လီၢ်တၢ်ကျဲလၢန့ၣ်တကပၤန့ၣ် ယတသ့ၣ်ညါလၢကဲဆီဘၣ်အဃိ ယတဲအါထီၣ်တဘူၣ်ဘၣ်ခဲကီး ကလွဲၤဘၣ်ဖုးလၢတၢ်ချၢ. ကွဲးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ ဖဲဂီၤခီ 7 နၣ်ရံၣ် 30 မံးနံးအဆၢကတီၢ်န့ၣ် ခမရ 307 ဒီးခမရ 439 တဖၣ် ခးဃီၤကျိဖးဒိၣ်နွံဖျၢၣ်, ဒီးဖဲဂီၤခီ 8 နၣ်ရံၣ်တုၤလၢ 11 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်ခးဃီၤကဒီးကျိဖးဒိၣ် 16 ဖျၢၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤခးဃီၤကျိဖးဒိၣ် တၢ်တနံၤန့ၣ် ခးဃီၤဝဲဒၣ်တဘျုးပျၢ်ညါန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲ 11 နၣ်ရံၣ် 15 မံးနံးအဆၢကတီၢ်န့ၣ် ပှၤအၢပှၤသီအသုးကီၣ်ကးတဖၣ် ဟဲတ့ၢ်လီၤဝဲမ့ၣ်ပိၢ်လၢ jet fighter လွံၢ်ဖျၢၣ် ဆူ ယ့ၣ်လဲသဝီမုၢ်နုာ်တကပၤအဃိ ပှၤကမျၢၢ်ဖိလၢအမ့ၢ်အူနံၤအူ အသးနံၣ်အိၣ် 55 နံၣ်တဂၤသံကွံာ်ဝဲ, ဒီးအူဘိၣ်စွ့ၤ အသးနံၣ်အိၣ် 75 နံၣ်, ဝံၤဘျီန့ၣ် မၣ်သံၣ်သံၣ် အသးနံၣ်အိၣ် 27 နံၣ် ခံဂၤဘၣ်ဒိဘၣ်ထံးဝဲန့ၣ်လီၤ. ကမျၢၢ်အဟံၣ်အဃီတဖၣ်ဘၣ်ဒိ ဟးဂီၤအိၣ်ဝဲလီၤန့ၣ် KNLA သုးခိၣ်တဂၤန့ၣ် စံးဝဲန့ၣ်လီၤ. အတၢ်ဟဲခးလီၤဝဲဒၣ်ကျိဖးဒိၣ်န့ၣ် ဘၣ်သံဝဲဒၣ် ကိးဝဲဒၣ်အူနံၤအူ 55 နံၣ်တဂၤသံသုဘၣ်, မ့မ့ၢ်လၢအဝဲခံဂၤ 75 နံၣ်တဂၤဒီး 27 နံၣ်တဂၤန့ၣ်ဒီးဘၣ်ဒိ, ဝံၤဘျီန့ၣ်ဒီး ပှၤဟံၣ်ပှၤဃီသ့ၣ်တဖၣ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ကွဲးဝဲဒၣ်ဆူမဲာ်ညါ ဒ်န့ၣ်အသိးစ့ၢ်ကီး ဖဲမုၢ်ဃ့ၢ်လီၤ 12 နၣ်ရံၣ် 30 မံးနံးအဆၢကတီၢ်န့ၣ် ပှၤအၢပှၤသီသုးကီၣ်ကးတဖၣ် ဟဲဒိးဝဲ ကိးဝဲဒၣ် gyrocopter ခံဘ့ၣ်, ဒီးဟဲတ့ၢ်လီၤဝဲမ့ၣ်ပိၢ်ခံဖျၢၣ် လၢမအူပ့ၤသဝီန့ၣ် အဝဲဆဲးတဲအါထီၣ်ဝဲန့ၣ်လီၤ. တၢ်တခါန့ၣ် ဘၣ်ယၤအကဲ မၤသးဒ်သိးဒီး paramotor ဘၣ်ယၤလဲၣ် တၢ်တခါအံၤ, အဝဲယူၤထီၣ်ဝဲဒၣ်ဘျီ ဟဲတၢၤလီၤဝဲဒၣ်မ့ၣ်ပိၢ်, ဟဲတၢၤလီၤကဒီးဝဲဒၣ်ခံဖျၢၣ် တၢ်တခါန့ၣ် ယဆိကမိၣ်သး နကျိမ့ၢ်ဂ့ၤဒ်ဟဲယူၤဝဲတဖုတထီဘၣ် နခးဒုးကဘၣ်အိၣ်တ့ၢ်လၢ အတၢ်ပိၢ်ရံၤတခါခိၣ်လိာ်ဒၣ်ဃီ ယဆိကမိၣ် ဝံၤဘျီန့ၣ်ဒီး တဲဝဲပှၤအၢပှၤသီသုးကီၣ်ကးလၢအဂုာ်န့ၢ်ဆူၣ်တၢ်စိတၢ်ကမီၤ လၢတဖိးသဲစး လၢကမျၢၢ်ထံဖိကီၢ်ဖိပဒိၣ်အအိၣ်အံၤန့ၣ် လၢပှၤကမျၢၢ်ထံဖိကီၢ်ဖိ အဖီခိၣ် အဝဲသ့ၣ်အိၣ်ဒီးတၢ်ပညိၣ်လိၤလိၤ, ဒီးခးလီၤဝဲကျိဖးဒိၣ်တဖၣ်ဆူဒူသဝီပူၤ, သူဝဲ jet fighter Y-12, Y-8 တဖၣ်အမဲာ်ညါ, သူဝဲ gyrocopter, drone, ဒီးလၢ ကျိၤကျဲလၢအကလုာ်ကလုာ်န့ၣ် အဝဲသ့ၣ်ပညိၣ်ဝဲဆူကမျၢၢ်တဖၣ်အအိၣ်, ဒီးထီၣ်ဒုးအဝဲသ့ၣ်လီၤ, ထီၣ်ဒုးအဝဲသ့ၣ်လီၤန့ၣ် ယ့ၣ်လဲၣ်မုၢ်နုာ်လီၢ်ကဝီၤဖိတဂၤစံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးတၢ်သူဝဲဒၣ် တၢ်လၢအိၣ်ဒီးအီၤသ့ၣ်တဖၣ်ခဲလၢာ်, ကဘီယူၤအမ့ၢ် drone အမ့ၢ်မတၤဒ်လဲၣ်သ့ၣ်ညါဘၣ်, သူဝဲဒၣ်ကိးမံၤ, အတၢ်ပညိၣ်န့ၣ် တဲဝဲဒၣ်လိၤလိၤဝဲဒၣ်န့ၣ် မ့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုးမၤတဘၣ်လၢၤဘၣ်, တၢ်တခါယဆိကမိၣ်သးကဲက့ၤဝဲဒၣ်ပယီၤ အသကဲးပဝးတခါလံ လၢနဘီတန့ၢ်လၢၤဘၣ်. ကတီၢ်ခဲအံၤ လၢပြဲၤလိာ်ကျိအမုၢ်နုာ်တကပၤန့ၣ် ပှၤအၢပှၤသီသုးကီၣ်ကးတဖၣ် ခီဖျိအဝဲသ့ၣ်ပညိၣ်ဝဲလိၤလိၤဆူကမျၢၢ်တဖၣ်အအိၣ် တၢ်အိၣ်တၢ်ဆိးအလီၢ် ဒီးကိးနံၤဒဲးဃၣ်ဃၣ်န့ၣ် အဝဲသ့ၣ်ခးလီၤကျိဖးဒိၣ်တကးဘၣ် ခးလီၤတၢ်လၢကဘီယူၤအဃိ လီၢ်ကဝီၤဒူဖိသဝီဖိတဖၣ် ဘၣ်ဃ့ၢ်တၢ်ဒုးတၢ်ယၤအဃိ လၢပှၤအိၣ်တဆူၣ်အိၣ်တချ့တဖၣ်အဂီၢ် ဘၣ်ဝဲ ဝံသးစူၤ အဂီၢ်လိၣ်ဘၣ်ဝဲကသံၣ်ကသီ ဒီးတၢ်အီၣ်တၢ်အီတဖၣ် ဆီၣ်ထွဲမၤစၢၤ တၢ်အိၣ်ကဒုအဂီၢ် တၢ်ခိၣ်ဒူတဖၣ်အဂ့ၢ် သုးခိၣ်ဝဲန့ၣ် ဆဲးတဲကဒီးဝဲန့ၣ်လီၤ. ခီဖျိလၢပယီၤသုးအတၢ်ဟဲခးလီၤတၢ်ဒ်အံၤအဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်စံၣ်ဘၣ်လဲၤ ဒီးသုးခိၣ်တဂၤန့ၣ် ပာ်ဖျါဝဲဒၣ်လၢ တၢ်လိၣ်တၢ်ဆှါဒုးအိၣ် လၢတၢ်အိၣ်ဆူၣ်အိၣ်ချ့အဂီၢ်လၢကသံၣ်လၢကသီအမ့ၢ်လၢမတၤဒ်လဲၣ်သ့ၣ်တဖၣ် အဃိသတးဒီးန့ၣ်ဒီး ယဆိကမိၣ်သးန့ၣ်ဒုး တၢ်တခါဒုးမ့ၢ်တပှၤကတၢၢ်လီၤ. ဒီးပမၤက့ၤတသ့လၢၤဘၣ်, တၢ်လီၢ်ကိးတီၤဒဲးပှၤစံၣ်ပယီၤအိၣ်နီၤ. ဝံၤဘျီန့ၣ်ဒီး ကွဲးဝဲဒၣ်ပှၤအၢပှၤသီအသုးကီၣ်ကးလၢအဟဲနုာ်လီၤဆူ သဝီပူၤတဖၣ်န့ၣ် ဖဲအထံၣ်န့ၢ်ပှၤဒူဖိသဝီဖိတဖၣ် တၢ်အိၣ်တၢ်ယၢၤဒ်အမ့ၢ် ဘုဘ့ၣ်ဟုသး တၢ်အီၣ်တၢ်အီတဖၣ်န့ၣ် အဝဲသ့ၣ်ဒွဲၣ်အူသံမၤဟးဂီၤကွံာ်ဝဲအဃိ ပှၤဒူဖိသဝီဖိတဖၣ်ဘၣ်ကွၢ်ဆၢၣ်မဲာ် ဘၣ်တၢ်သၣ်ဝံၤလီၤဒိနးထီၣ်ဝဲန့ၣ်လီၤ. အဝဲန့ၣ်မ့ၢ်တၢ်သးဆံးအဲၣ် လၢတအိၣ်ဒီးတၢ်ဒိသူၣ်ဒိသးဘၣ်, ပယီၤသုးအတၢ်မၤ ခီပညီမၤဆါသးပပှၤကလုာ်သ့ၣ်တဖၣ် လၢကျဲအဘိဘိလီၤ. မ့မ့ၢ်ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ်ဒုး တၢ်အီၣ်တၢ်အီဘုဘ့ၣ်ဘုသးဒုး ပှၤတမၤဟးဂီၤလီၤသးတၢ်ဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ မ့ၢ်တၢ်ကီတၢ်ခဲဖးဒိၣ်ညါ ဝံၤဘျီန့ၣ် ကွဲးဝဲဒၣ်ကတီၢ်ခဲအံၤန့ၣ် သုးကီၣ်ကးအသုးတဖၣ် ဟဲနုာ်လီၤဝဲသုးကျိၤဆူ ဝ့ၢ်တီကွ့ မ့ၢ် ဝ့ၢ်တီကွ့အံၤ အမုၢ်ထီၣ်တကပၤ ဒ်အမ့ၢ် ကၠိကိကဝီၤ, ကၠိကိသဝီ ဒီးခီၣ်ချ့သုးရ့ၣ် ခမရ ဝံသးစူၤ 439 သုးရ့ၣ် လၢအအိၣ်လၢဝ့ၢ်ကညိၣ်ကွံတဖၣ် ခးဃီၤကျိဖးဒိၣ်ဆူ ခ့ၣ်ကၠံသဝီ, ခ့ၣ်ကၠံသဝီတကပၤ လၢအအိၣ်ဒီးတၢ်ပညိၣ်လိၤလိၤ လၢကခးဝဲပှၤကမျၢၢ် ဒီးအတၢ်အိၣ်တၢ်ဆိးအလီၢ်အဃိ အဝဲသ့ၣ်ခးဝဲဘၣ်လီၤပှီၢ်ဟးဂီၤဝဲ ကမျၢၢ်အဟံၣ်သၢဖျၢၣ်န့ၣ်လီၤ. ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒုးကဲတသ့ၣ်ခီသ့ၣ်ညါဘၣ်နၤ, ဘၣ်ဆၣ်နာ်က့ဒီး အဝဲအံၤမ့ၢ်ဝဲဒၣ် တၢ်လီၢ်လၢပယီၤသုး မၤဟးဂူာ်မၤဟးဂီၤ မၤပျံၤမၤဖုး ခးလီၤနါစံၣ်နါစိၤတၢ်အလီၢ်ကျဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါကဒီး တဲဝဲလၢန့ၣ်အမဲာ်ညါ ဖဲတနံၤအံၤ ဂီၤခီအဆၢကတီၢ်န့ၣ် သိလ့ၣ်လၢအတီၢ်ဝဲ drone ခံခိၣ် ဒီးသိလ့ၣ်အဂၤခံခိၣ် လၢအတီၢ်ဝဲပှၤသုးဖိတဖၣ် ဟဲထီၣ်ဒီးလဲၤဆူကညိၣ်ကွံ 439 သုးရ့ၣ်အပူၤအဂ့ၢ်သ့ၣ်ညါဘၣ်န့ၣ်လီၤ. အတၢ်န့ၣ်ဒုးလဲၤတီဝဲဒၣ်ဒုးလၢကဟူးကဂဲၤဝဲဒၣ်လၢတၢ်ဒုးတၢ်ယၤတကပၤလီၤ. ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ဖဲအပူၤကွံာ်လါ January 23 သီအနံၤန့ၣ် ကညီဒီကလုာ်စၢဖှိၣ်ကရၢ KNU မူကီၢ်ဆၣ် KNLA သုးရ့ၣ် 8 ပြဲးလိာ်ကျိမုၢ်နုာ်လီၢ်ကဝီၤတၢ်လီၢ်တဖၣ် တၢ်ဒုးကဲထီၣ် သးအဃိ ပှၤဃ့ၢ်တၢ်ဒုးလၢအမ့ၢ်ကမျၢၢ်တဖၣ်န့ၣ် KNU မူကီၢ်ဆၣ် ဆူၣ်ချ့မၤစၢၤကရၢ လိၤကွၢ်ထွဲမၤစၢၤအဝဲသ့ၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢတၢ်ကစီၣ်တခါန့ၣ်ဒုး ပှၤကွဲးဝဲဒၣ်တၢ်ဟူးတၢ်ဂဲၤအိၣ်ဖးအါဖိညါနၤလၢသုးက့သၢတကပၤန့ၣ်, အဃိန့ၣ်ဒီး မၤတဘၣ်ဘၣ်, အဝဲအံၤမ့ၢ်ကဒီးဝဲဒၣ်သုးက့တဘ့ၣ်လၢ ဒုၣ်ဒါအတၢ်ဟူးတၢ်ဂဲၤသ့ၣ်တဖၣ် ဆူၣ်ဆူၣ်ဒီးအါအါဂီၢ်ဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.